ကဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် ဖိဒိၣ်မုၣ်ကၢ်လၢအဖိဒိၣ်ကၢ်လံၤသ့ၣ်, တနံၤညါအံၤန့ၣ် ပဒုးကွၢ်သုလၢပပံအမဲရကၤဖီ, ကွၢ်လၢသူၣ်ယိၤလီၤသးကညီၤလီၤနီၤ, ကွၢ်ကစၢ်လီၤဃ့ညါ လီၤဝါပျဲၢ်ကျါနီၤ, သုထံၣ်လၢအဝဲမ့ၢ်ဂီၤန့ၣ် မ့ၢ်ဒီးမ့ၣ်အူတၢ်ကပီၤမး, အဲၣ်ဒိးအီၣ်မ့ၤဒီးကွံဒူၣ်မးဒ်ဧါ, ယဖီယီၤဆီညၣ်ဒီးကွံဒူၣ်, ဒီးတၢ်ဆၢဒီးတၢ်နါဟ့ၣ်ဒီးအီၣ်ဘၣ်, အဖံအဲၣ်ဒိးအီၣ်, ယဖီန့ၣ်ဆီညၣ်ဒီးကွံဒူၣ်, ယဖီန့ၣ် ဘဲဆံၣ်ဒီးထံဝဲအဲၣ်ဒိးအီၣ်ဝဲ, ဒီးကျီၢ်ကဖု သိး, ဖုသိးနီၤ, မိၢ်န့ၢ်နၤဝဲ, အီၣ်ဝဲတစဲးမွဲလီၤ အီၣ်ဝဲလၢတအါ, အီၣ်ဝဲတဝံၣ် အဝဲဒၣ်အံၤ တၢ်ဆါတခါအံၤန့ၣ် မ့မ့ၢ်ကွၢ်ဒီးကိညၢ်လံ ဘၣ်ဆၣ်သနာ်က့န့ၣ် အဝဲဒၣ်မူၤကသံၣ်မး, အဝဲဒၣ်ဘၣ်အီကသံၣ်, ကသံၣ်မၤသံတၢ်ဃၣ်ဃၣ်န့ၣ် လၢအဂီၢ်န့ၣ် ဖးဆူၣ်ပှၤညါ, ကွၢ်ကစၢ်, အကစၢ်လီၤဃဲလၢကၠီၣ်န့ၣ်ပှၤအံၤ, ဒီးကစၢ်ဖျါဒၣ်တၢ်ချၢတကဲလၢၤ, ပှၤလၢအိၣ်လၢဟံၣ်ပူၤတမုာ်ဘၣ်အံၤ ဘၣ်အိၣ်လၢလီၢ်မံ, လဲၤသမါဖၠးဝံၤဒီးခိၣ်သူမတၤ, ပှၤသိၣ်အံၤလဲၤသမါခိၣ်ဆူၣ်ထီၣ်တဲာ်လၢန့ၣ်ဝဲ မ့မ့ၢ်တၢ်ဂုၤတၢ်ဂၤန့ၣ်ဘျါလံ, အိၣ်ကသံၣ်ခါန့ၣ် ကသံၣ်တၢ်ဃၣ်န့ၣ်, အိၣ်တ့ၢ်ကသံၣ်ခါလီၤ, ခါတပှၢ်န့ၣ်, ဟးတကျၢၤလီၤဒီး, ကျၢၤလဲၤတၢ်န့ၣ်ဘၣ်ဒိဖးဆၣ်ဒီး, လဲၤဆံဆါခိၣ်ခံနၢ်ထဲးတၢ်ကျါန့ၣ်, ဘၣ်မးဒီး, ကိညၢ်န့ၣ်ပှၤမုာ်သ့ယၤ, ဆူၣ်န့ၢ်ပှၤမုာ်သ့ဒံးဧါ, ဆူၣ်ဝဲ အမၤဘၣ်ဝဲနာ်က့ဒီးမ့ၢ်လၢကစၢ်ယွၤဘျုးဖှိၣ်ဖိဒီး, အဝဲဒၣ်, ကိးဝဲဒၣ်ကသံၣ်ဝဲန့ၣ်, န့ၣ် ကယီကယီကယီနီၤ နာ်က့ဒုးဘၣ်အီၤဖးဆါညါ, ဘၣ်ကွၢ်လၢမုၢ်နၤဃီဒီး အဝဲဘၣ်တူၢ်ဝဲနးကဲးနီၤ, အဝဲဒၣ်ကစၢ်ကအုဘၣ်ညီညီလီၤ တၢ်ကသံၣ်ခါန့ၣ် မ့ၢ်အီၣ်လီၤဝဲ, ဆၢမ့ၢ်တလၢထီၣ်က့ၤအမၤသး အိၣ်ဝဲဟဲဘၣ်ဂီၢ်ထီၣ်ဒီး ဘၣ်ဂီၢ်ထီၣ်ဒီးဘၣ်က့ၤအီၣ်ကဒါဒီး ဟဲက့ၤဘၣ်ကဒါဒီးတၢ်န့ၣ် တၢ်လၢ metro န့ၣ် metro န့ၣ် တၢ်ဖးဆူၣ်ဖိညါ ဒီပုၢ်ဝဲၢ်သ့ၣ်ဧၢ, ယဲဒၣ်လၢယအိၣ်လၢဒဲကဝီၤခါယအီၣ်ဘၣ်, ပှၤန့ၣ်နကိာ်ပူၤခးဒီးယုၢ်ဒီးအမူၤနၤသးတဆးဘၣ်, မ့ၢ်ထီၣ်ကလဲာ်မ့ၢ်အီၣ်နၤဒီး metro ဒီးမၤဘၣ်လၢ်တဂ့ၤ, ယဆိကမိၣ်ကမ့ၢ်ထီၣ်ကလဲာ်မး ဘၣ်မနုၤပှၤဟ့ၣ်အီၣ် metro ဒီး, တၢ်မနုၤတၢ်လၢ metro န့ၣ် ပှၤ trace ဝဲဒၣ်, ဝဲဒၣ်ထီၣ်ကလဲာ်ဒီး, နာ်က့ဒီး အဝဲအတၢ်ဆါလၢကလ့ၢ်ခါန့ၣ်ဟီဒီး အကသံၣ်လီၤဆီဆီယံာ်မၤသံတၢ်ဃၣ် အဝဲတၢ်ဃၣ်အိၣ်ခံမံၤ ဘၣ်အဝဲ metro တခါဒီးကလ့ၢ်တၢ်ဆါတခါ ယဆိတၢ်လၢ metro ယဒွးလၢကမ့ၢ်ဝဲဒၣ်ကလ့ၢ် ကမ့ၢ်ဝဲဒၣ်ထီၣ်ကလဲာ်မး, နဝဲသ့ၣ်အီၤဒီးတတဲဝဲတၢ်ဆါမတၤမတၤ, တုၤလၢဒုးအီၣ်လၢ metro ဒီးယတယာ်လၢကဘၣ်မ့ၢ်ထီၣ်ကလဲာ် တၢ်ထံၣ်ဝဲဒၣ်တၢ်ဃၣ်အိၣ်လၢဟၢဖိတခါ တဲဝဲဒၣ်ဒီး အဝဲ မ့မ့ၢ်လၢကလ့ၢ်န့ၣ် မ့ၢ်တထံၣ်လၢၤဝဲဘၣ် တၢ်ခါန့ၣ်, အမၤဝဲဝံၤလံမး, အိၣ်လၢတၢ်ဃၣ်ဟးန့ၣ်မး, တၢ်ဃၣ်န့ၣ်ဘၣ်မ့ၢ်ထီၣ်ကလဲာ်, ဒီးထီၣ်ကလဲာ်ဒီး, မိၢ်န့ၣ်, အဝဲဒၣ်အကစၢ်အိၣ်ဃိကဲဟးခွဲးဟးခွးဆီအ့ၣ်ကျါ မ့ၢ်အီၣ်ဝဲဆီအ့ၣ်ယဲတဘၣ်ဘၣ်, ဝဲအိၣ်ဆီအ့ၣ်ကျါမးမး, ထီၣ်ကဆီအ့ၣ်ပချုးထံၣ်ဘၣ်ဒီး ပှၤကဲအီၤလၢအဝဲဒၣ် ကူၣ်ဃံ, နာ်က့ အဝဲအီၣ်ဒၣ်ဟဲနုာ်ဒီးစဲးဖိစဲးဖိ, အဲၣ်ဒိးအီၣ်ဝဲဒီးအဖိမုၣ်မၤန့ၢ်အီၤ, အဲၣ်ဒိးအီၣ်ဆီညၣ်တကွံဒုၣ်ဒီး နာ်က့ဘၣ်ဘျုးဘၣ်ဆိၣ်ဂ့ၤဒီး တကွံဒုၣ်ဒီး ပသရၣ်တၢ်ဖိသရၣ်စၢၤ ဟ့ၣ်ဒုးအီၣ်က့ၤ ဒီးအိၣ်တနံၤဒီး သရၣ်နးနးန့ၣ် အဝဲပှၤဟ့ၣ်အီၣ်ဒီး အဝဲဟဲဟ့ၣ်အီၣ်ဒီး ပှၤဖဲတထူၣ်ဖးဒိၣ် အီၣ်ဘၣ်စ့, နာ်က့လၢတကွံဒုၣ်အကဒိၣ်ခိၣ်သၣ်ဒုးတအီၣ်ဘၣ်န့ၣ် အမဲရကၤဖဲပအိၣ်တၢ်လီၢ်လၢဒီး ဘၣ်ဖဲကဘၣ်လီၤန့ၣ် ဟဲဒၢတၢ်န့ၣ် တၢ်ကျံလီၤကဒါဘျီဒီး ဝဲပဲထၢၣ်လီၤနီၤ. ပျးသုလၢဖံမဲရကၤ ဖီအီၣ်မ့ၤကါလီၤနီၤ, မၤထီၣ်ထီၣ်မၤတပ့ၢ်ဝဲနီၤ, မၤတကဲအီၤဘၣ်လံနီၤ ဒီပုၢ်ဝဲၢ်သ့ၣ်နီၤ, နာ်က့ဒီး မ့ၢ်ဝဲဒ်ဒီး အိၣ်သ့ၣ်နီၣ်အီၤလၢတၢ်ထုကဖၣ်နီၤ, ဝဲဒၣ်ဒ်သိးကအိၣ်ဂံၢ်အိၣ်ဘါထီၣ်ဂ့ၤ လၢအဆိအချ့နီၤ. Okay, alright, အီၣ်ဒၣ်ဒုးတၢ်အီၣ်ဒုးတလီၤတိၢ်လီၤဆီဘၣ်, အီၣ်ယိယိဖိကါလီၤနီၤ. ယွၤဆိၣ်ဂ့ၤကိးဂၤဒဲးပြးလီၤနီၤ, ဒီပုၢ်ဒီဝဲၢ်နီၤ, ဖိဒိၣ်ဒီးကစၢ်လံၤဒီမုၢ်ဒီကိးသ့ၣ် ဖံးသးလၢတၢ်မူလၢခံတဘ့ၣ်, ကဲ ယိၤထီၣ်ယိၤထီၣ်ကီၢ်ဘၣ်ဘၣ်ထံသု, ပှၤဆူးပှၤဆါတဂၤဒီး, alright, ပတပ့ၢ်အါလီၤဘၣ်ပသီ. Okay, see you.